ယကအဲၣ်ဒိးဟဲတဲဘၣ်ဃးနီၢ်ကစၢ်ယ့ၣ်ၡူးခရံာ်အတၢ်က့ၤထီၣ်နီၢ်, ကစၢ်ယ့ၣ်ၡူးခရံာ်အတၢ်က့ၤထီၣ်ဆူမူခိၣ်န့ၣ် ဘၣ်မနုၤဃိလၢအရ့ဒိၣ်ဒိၣ်မးလဲၣ်. ပဝဲပှၤခရံာ်ဖိန့ၣ်န့ၣ် ပမုၢ်နံၤလီၤဆီန့ၣ် အိၣ်ဝဲဒၣ်ခဲလၢာ် 15 သီနီၢ်, လၢပဝဲပှၤခရံာ်ဖိအ calendar န့ၣ်နီၢ်, အဝဲတၢ မုၢ်နံၤတၢတခါန့ၣ် ကဲဒၣ် Christmas Day နီၢ်, ကဲဒၣ် ခရံာ်အိၣ်ဖျဲၣ်နီၢ်, ပမၤလၤကပီၤ ပသူၣ်ဖှံသးညီလၢခရံာ်အိၣ်ဖျဲၣ်ဒီး ခံနံၤန့ၣ် ကဲဒၣ် Good Friday, Good Friday အီၤကဲဝဲဒၣ်လၢ တၢ်ပျၢ်ထီၣ်ကစၢ်ယ့ၣ်ၡူးခရံာ် ဒီးသၢနံၤန့ၣ် ကဲဒၣ် Easter Sunday ဖဲကစၢ်ယ့ၣ်ၡူးခရံာ်သံဝံၤဒီးဂဲၤဆၢထၢၣ်သမူက့ၤ, ဒီးလၢလွံၢ်နံၤနံၤတခါအံၤန့ၣ် ကဲဒၣ်ကစၢ်ယ့ၣ်ၡူးခရံာ်သံဝံၤအသီ 40 ဘီန့ၣ် အဝဲ သံဝံၤ အသီ 40 ဘီန့ၣ် အဝဲက့ၤထီၣ်ကဒါလၢမူခိၣ်. တၢ်တခါန့ၣ် ပှၤတတဲဝဲအါအါဘၣ် လၢ အဝဲ ခရံာ်တၢ်အိၣ်ဖှိၣ်မုၢ်မဆါတနံၤညါအံၤ, ဒီးယဲၢ်ခါတခါန့ၣ် ကဲဒၣ် the day of Pentecost အီၤကဲဒၣ်လၢဘူး 50 အမုၢ်နံၤ. အဃိန့ၣ်တဟါအံၤဟီဒီး ယဟဲတဲဘၣ်ဃးဝဲဒၣ်လၢကစၢ်ယ့ၣ်ၡူးခရံာ်အတၢ်က့ၤထီၣ်, ဒီးကစၢ်ယ့ၣ်ၡူးခရံာ်အတၢ်က့ၤထီၣ်န့ၣ် ဘၣ်မနုၤဃိလၢအရ့ဒိၣ်ဒိၣ်မးလဲၣ်. ပမ့ၢ်နၢ်ပၢၢ်ဝဲဒၣ်တၢ်မ့ၢ်တၢ်တီတခါအံၤန့ၣ်န့ၣ် အဝဲကမၤစၢၤပှၤ, ဘၣ်မနုၤဃိလၢတၢ်စိကမီၤ တၢ်ဂ့ၢ်တၢ်အသဟီၣ်တခါန့ၣ် အိၣ်ဝဲဒၣ်လၢ ပမ့ၢ်နၢ်ပၢၢ်ဝဲဒၣ်တၢ်မ့ၢ်တၢ်တီတခါအံၤ, ဘၣ်မနုၤဃိလၢမုၢ်မဆါတနံၤညါအံၤန့ၣ် နထံၣ်လီၤ တၢ်တတၢတနါတၢ်ကီတၢ်ခဲ, ပှၤတနီၤနီၤန့ၣ် တၢ်မုၢ်လၢ်တအိၣ်လၢၤဘၣ်, တနီၤနီၤန့ၣ် ဂံၢ်ဘါတအိၣ်လၢၤဘၣ်, ဒီးကဘၣ်ကွၢ်ဆၢၣ်မဲာ်ဒၣ်, ဒီးမုၢ်မဆါတနံၤညါပသ့ၣ်ညါလီၤလၢတၢ်ဆူးတၢ်ဆါမ့ၢ်ဂ့ၤဧါ, တခါဂ့ၤတခါဂ့ၤ တၢ်တတၢတနါလၢပဘၣ်ကွၢ်ဆၢၣ်မဲာ်, ပဒိၣ်ပပှၢ် ပၢတၢ်ထီၣ်ထီၣ်လီၤလီၤ, ကါသိ သိခဲန့ၣ်ထီၣ်ရၤနီၤ, တၢ်အီၣ်တၢ်အီပှ့ၤထီၣ်နီၤ, ပှၤဘၣ်ကိၢ်ဘၣ်ဂီၤ, အဃိန့ၣ် ပှၤပျံၤတၢ်ဖုးတၢ်, ပှၤပျံၤတၢ်ဖုးတၢ်အဃိန့ၣ်န့ၣ် ပကဘၣ်မၤဒ်လဲၣ်နီၤ, ပကဘၣ်သ့ၣ်ညါတၢ်မ့ၢ်တၢ်တီ, တၢ်မ့ၢ်တၢ်တီတခါလၢ ပမ့ၢ်သ့ၣ်ညါဘၣ်န့ၣ် အဝဲကဒုးထူၣ်ဖျဲးထီၣ်က့ၤပှၤ, ကဒုးထူၣ်ဖျဲးထီၣ်က့ၤပှၤ. အဃိန့ၣ်န့ၣ် ပကတဲတၢ်ဒိတခါ ပတဲလၢသိ ကီၢ် England နီၤ, လၢကီၢ် England န့ၣ်န့ၣ် အဝဲယနာ်လၢအကအိၣ်ဝဲဒၣ်ဒီးအဝဲနီၢ်ပၤမုၣ်အလီၢ်ဆ့ၣ်နီၤ, အဝဲကဲဒၣ်လီၢ်ပစိာ် throne နီၤ, တၢ်နီၢ်ပၤမုၣ်မ့ၢ်အိၣ်ဒီးအလီၢ်ဆ့ၣ်နီၤ လီၢ်ပစိာ်ကဘၣ်အိၣ်ကဲဃဲၤနီၤ. အဃိန့ၣ်န့ၣ် ပှၤတဂၤလၢအမ့ၢ်လဲၤထီၣ်လၢ အဝဲဒၣ်လီၢ်ပစိာ်ဘၣ်ဒ်န့ၣ်န့ၣ် တၢ်ခဲလၢာ်န့ၣ် ဆီတလဲသးလီၤ. မ့ၢ်ပတဲတၢ်ဒိ ပတဲတၢ်ဒိယၤနီၤ, ယမ့ၢ်ကဲထီၣ်ဘၣ်ဖုနီၢ်ပၤမုၣ်, ယမ့ၢ်ကဲထီၣ်ဖုနီၢ်ပၤမုၣ်အီၤန့ၣ်န့ၣ် ယလီၢ်ယလၤယမံၤန့ၣ် တမ့ၢ်လၢခီပညီနီၢ်တၢ်အဲၣ်ဒိးယိယိလၢၤဘၣ်, ယကဲလၢနီၢ်ပၤမုၣ်, ခီပညီနီၢ်ပၤမုၣ်တၢ်အဲၣ်ဒိး, ခီပညီအိၣ်ဒီး ယအိၣ်ဝဲဒၣ်ဒီးခီပညီလဲၣ် ယတၢ်စိတၢ်ကမီၤလၢယဒိးန့ၢ်ဘၣ်, ခီဖျိလၢ ယဆ့ၣ်နီၤဘၣ်လၢလီၢ်ပစိာ်, ကဲဒၣ်ဒ်သိး နီၢ်ပၤမုၣ်စီၤပၤမ့ၢ်ဂ့ၤဧါ. အဃိန့ၣ်န့ၣ် ဖဲန့ၣ်ပကကွၢ်ဖဲနီၤ အဝဲယိၤဟၣ်ခိၣ် 20 ဆၢဖိ 17 နီၤ, ဖဲန့ၣ်န့ၣ် Mary နီၤ, Mary Magdalene နီၤ, ဖဲ အဝဲကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူက့ၤနီၤ, ပသ့ၣ်ညါလီၤနီၤ Mary Magdalene န့ၣ် အဝဲဘၣ်လဲၤကွၢ်ဆၢၣ်မဲာ်တၢ်, ဘၣ်လဲၤခီဖျိတၢ်နာ်ဒိၣ်မးနီၤ, ကစၢ်ယ့ၣ်ၡူးခရံာ် ထံၣ်ဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် ဘၣ်တဲလၢဘၣ်တၢ်ပျၢ်ထီလၢထူၣ်စုညါအလိၤ, ကစၢ်ယ့ၣ်ၡူးခရံာ်ဘၣ်တၢ်ခူၣ်လီၤ. အဃိန့ၣ်န့ၣ် အဝဲတဂၤအီလီၤနီၤ လၢပှၤလဲၤဖှူဝဲဒၣ် ကစၢ်ယ့ၣ်ၡူးခရံာ်အသိနၢမူတခါန့ၣ်န့ၣ်, အဃိန့ၣ်န့ၣ် အဝဲဘၣ်ကွၢ်ဆၢၣ်မဲာ်ဒၣ်အါ ဘၣ်ခီဖျိဘၣ်တၢ်တခါအံၤမးတဲဖးနးယၤ, အဃိန့ၣ် တုၤလၢအဝဲထံၣ်ဝဲဒၣ်ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူက့ၤ တထံၣ်ဃီန့ၣ်န့ၣ်နီၤ အဝဲန့ၣ်န့ၣ်တဲဒၣ် ထုးဃာ်ကစၢ်ယ့ၣ်ၡူးခရံာ်လီၤ. နမ့ၢ်က့ၤကွၢ်ဖဲ ယိၤဟၣ်ခိၣ် 20 ဆၢဖိ 17 ဖဲန့ၣ်န့ၣ်နီၤ နကဖးဖဲသုဖဲ ယ့ၣ်ၡူးစံးဘၣ်အီၤ, တဘၣ်ဖိးဃာ်ယၤတဂ့ၤ, အဂ့ၢ်ဒ်လဲၣ်န့ၣ် ယတက့ၤထီၣ်ဆူပၢ်အအိၣ်ဒံးဘၣ်. မ့မ့ၢ်လဲၤဆူယဒီပုၢ်ဝဲၢ်တဖၣ်အအိၣ်ဒီးစံးဘၣ်, တဲဘၣ်အဝဲသ့ၣ်လၢ ယက့ၤထီၣ်ကဒါက့ၤဆူ ပှၤလၢအမ့ၢ်ယပၢ်, ဒီးမ့ၢ်အဝဲသ့ၣ်အပၢ်, ယကစၢ်ယွၤဒီးအဝဲသ့ၣ်အကစၢ်ယွၤအအိၣ်န့ၣ်တက့ၢ်. နမ့ၢ်က့ၤဖးကွၢ်မ့ၢ်ထံထံနီၤဒီပုၢ်ဝဲၢ်, ယိၤဟၣ်ခိၣ် 20 ဆၢဖိ 17 ကစၢ်ယ့ၣ်ၡူးခရံာ်န့ၣ် တတဲနီၢ်မၤရံဘျီဃီလၢ လဲၤတဲဘၣ်ဃီနီၤ လဲၤတဲဘၣ်ဟုပှၤဂၤသ့ၣ်တဖၣ်လၢ သးမူထီၣ်က့ၤလံ, ကစၢ်ယ့ၣ်ၡူးခရံာ်တတဲအီၤန့ၣ်ဘၣ်. ကစၢ်ယ့ၣ်ၡူးခရံာ်တဲအီၤလၢ သးကဘၣ်က့ၤထီၣ်ဒံး အဲၣ်ဒိးတဲခီပညီဒ်လဲၣ်. အဲၣ်ဒိးတဲခီပညီန့ၣ် သးတၢ်မၤန့ၣ်တဝံၤဒံးဘၣ်. သးတၢ်မၤန့ၣ်တဝံၤဒံးဘၣ်. သးကဘၣ်မၤဝံၤဒံးတၢ်. အဃိန့ၣ်န့ၣ် နီၢ်မၤရံမၤကဒၤလ့ၣ်နီၤ ဒီးအဝဲဒၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် ပတဲလၢအဝဲသ့ၣ်န့ၣ် အသးန့ၣ်အိၣ်လီၤလၢကစၢ်ယ့ၣ်ၡူးခရံာ်ကက့ၤထီၣ်ဝဲဒၣ်အသးဘၣ်ဖှီၣ်လီၤ. ခီပညီန့ၣ်န့ၣ် အတ focus ဝဲလၢ အဝဲဒၣ်ကစၢ်ယ့ၣ်ၡူးခရံာ်အတၢ်က့ၤထီၣ်တခါအံၤဘၣ်. ကစၢ်ယ့ၣ်ၡူးခရံာ်အတၢ်က့ၤထီၣ်တခါန့ၣ် ကမၤတၢ်မနုၤလဲၣ်. အဝဲသ့ၣ် ခီပညီန့ၣ် အသးန့ၣ်တအိၣ်ဝဲလၢၤဘၣ်, အသးန့ၣ်ဘၣ်ဖှီၣ်, အသးန့ၣ်တမုာ်ဘၣ်လၢကစၢ်ယ့ၣ်ၡူးခရံာ်က့ၤထီၣ်, ကစၢ်ယ့ၣ်ၡူးခရံာ်တအိၣ်လၢအဝဲသ့ၣ်အသိးအကျါလၢၤဘၣ်. မ့ၢ်ဧါနီၤ, နမ့ၢ်ဆိကမိၣ်စၢ်ကွၢ် နမိၢ်နပၢ်နပုၢ်နဝဲၢ်တဂၤတဂၤနီၤ အသးသမူနီၤ မ့ၢ်သံမူထီၣ်ကဒါက့ၤ နဆိကမိၣ်နကဖီၣ်ဟုဃာ်ဃံးဃံးလီၤ. ဒ်သိးနီၢ်မၤရံမၤကဒၤလ့ၣ်ဒ်န့ၣ်လီၤနီၤ ဖီၣ်ဃာ်ဝဲဒၣ်ကစၢ်ယ့ၣ်ၡူးခရံာ် တအဲၣ်ဒိးပျၢ်ဝဲဒၣ်ဘၣ်. အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်ဒီးနီၤ တဘၣ် focus လီၤလၢ အဝဲဒၣ်သးတအိၣ်ဘၣ်တဂ့ၤနီၤ. ကစၢ်ယ့ၣ်ၡူးခရံာ်တဲဘၣ်ပမ့ၢ်နီၤ ယကဖးဘၣ်သုဖဲလံာ်မၤတၢ် အခိၣ် 1 အဆၢဖိ 6 တုၤလၢ 11 နီၤ, လံာ်မၤတၢ်အခိၣ် 1 ဆၢဖိ 6 တုၤလၢ 11 ဖဲန့ၣ်န့ၣ်နီၤ. ကစၢ်ယွၤ, ကစၢ်ယ့ၣ်ၡူးခရံာ်တဲဒီး တုၤပှၤတၢ်မၢဖိတဖၣ်ထံၣ်လိာ်သကိးအသးဒီးယ့ၣ်ၡူးန့ၣ် အဝဲသ့ၣ်သံကွၢ် ကစၢ်ဧၢ, ခဲကနံၣ်အံၤ မ့ၢ်နကဟ့ၣ်က့ၤပှၤအံၣ်စရ့လးဖိလၢဘီမုၢ်န့ၣ်ဧါ. နကွၢ်နီၤ ထံၣ်လိာ်သးဒီးကစၢ်ယ့ၣ်ၡူးခရံာ်န့ၣ်န့ၣ် အဝဲသ့ၣ်န့ၣ် ဟး focus လၢခီပညီ ဆၢကတီၢ်ဖဲလဲၣ်, အခါဖဲလဲၣ်, ခီပညီန့ၣ် တသံကွၢ်လၢကစၢ်ယ့ၣ်ၡူးခရံာ်က့ၤထီၣ်ဂၤန့ၣ်ဘၣ်. ဒီးဖဲန့ၣ်ကစၢ်ယ့ၣ်ၡူးခရံာ်စံးဆၢက့ၤအဝဲသ့ၣ်, တၢ်ဆၢကတီၢ်ဒီးတၢ်ကတီၢ်လီၤဆီတဖၣ်န့ၣ် အိၣ်ဒၣ်လၢယပၢ်အစုပူၤ, လၢအကစံၣ်ညီၣ်ပာ်လီၤဝဲလၢအစိကမီၤဒၣ်ဝဲ, ဒီးတၢ်တပျဲသုသ့ၣ်ညါတၢ်ဆၢကတီၢ်န့ၣ်ဘၣ်. ကစၢ်ယ့ၣ်ၡူးခရံာ် သုတလိၣ်သ့ၣ်ညါတၢ်ဆၢကတီၢ်ဘၣ်, ကဟဲဖဲလဲၣ် ကမၤသးလဲၣ် သုတလိၣ်သ့ၣ်ညါန့ၣ်ဘၣ်. ကနၣ်မ့ၢ်ထံနီၤနီၤလၢအဆၢဖိ 8 ဖဲန့ၣ်, မ့မ့ၢ်တုၤသးစီဆှံဟဲလီၤလၢသုလိၤဝံၤဒီး သုကလၢထီၣ်ပှဲၤထီၣ်ဒီးတၢ်စိကမီၤ, ဒီးသုကကဲထီၣ်ပှၤအုၣ်အသးတဖၣ် လၢယဂီၢ်လၢဝ့ၢ်ယရူၤၡလ့ၣ်အပူၤ, လၢကီၢ်ယူဒၤ ဒီကီၢ်ညါ ဒီးကီၢ်ၡါမရံ, ဒီးပၢၢ်တုၤလၢဟီၣ်ခိၣ်အကတၢၢ်န့ၣ်လီၤ. အဃိဖဲန့ၣ်န့ၣ် ပှၤသ့ၣ်တဖၣ်အံၤန့ၣ်န့ၣ် သးပ့ၤနီၣ်ဘၣ်အသး, သးပ့ၤနီၣ်လီၤလၢခီပညီန့ၣ်န့ၣ် အဲၣ်ဒိးသ့ၣ်ညါလၢ ခီပညီ အဝဲလဲၣ် တၢ်ဆၢကတီၢ်နီၤ, တၢ်ဆၢကတီၢ်လၢ ကစၢ်ယွၤကဟ့ၣ်လီၤက့ၤပှၤအံၣ်စရ့လးဖိအဘီမုၢ်, အဆိကမိၣ်ကစၢ်ခရံာ်ကပၢလီၤတၢ်ဒီးဖဲန့ၣ်ဘၣ်ဘၣ်, အဃိန့ၣ်ကစၢ်ယ့ၣ်ၡူးခရံာ်တဲအီၤလၢခီပညီန့ၣ်န့ၣ် ခိးလၢ ပှၤကဟဲတဂၤ ကဟ့ၣ်သုတၢ်စိကမီၤ. အဃိန့ၣ်န့ၣ် အဝဲဘၣ်မနုၤဃိလၢ ကစၢ်ခရံာ်အတၢ်က့ၤထီၣ်ခါအံၤန့ၣ်န့ၣ် အရ့ဒိၣ်ဒိၣ်မးလဲၣ်. တၢတထံၣ်နီၤ, ခရံာ်မၤဝံၤန့ၢ်က့ၤပှၤ တၢ်အုၣ်က့ၤခီၣ်က့ၤလံ. ပမ့ၢ်ကွၢ်ဖဲလံာ်ဧ့ၤဘြံၤအခိၣ် 10 အဆၢဖိ 11 တုၤလၢ 14 ဖဲန့ၣ်နီၤ, ယဖးပျးသု. ပှၤယူဒၤဖိအပှၤလုၢ်တၢ်အခိၣ် မၤအတၢ်မၤကိးနံၤဒဲး, ဒီးလုၢ်ထီၣ်တၢ်လုၢ်တၢ်ပာ်တမံၤဃီတဘျီတဖၣ်တဘျီဘၣ်ဆၣ်ဒီး တၢ်လုၢ်တၢ်ပာ်တဖၣ်အံၤ ဟံးထီၣ်ကွံာ်တၢ်ဒဲးဘးတသ့ဘၣ်. မ့မ့ၢ်ခရံာ်လုၢ်ထီၣ်တၢ်လုၢ်တမံၤ လၢတၢ်လုၢ်တၢ်ဒဲးဘးအဂီၢ်, တၢ်လုၢ်တမံၤလၢအဒုးကဲထီၣ်တၢ်ဘျုးလီၤထူလီၤယိာ် ဝံၤဒီးဆ့ၣ်နီၤဝဲလၢကစၢ်ယွၤအစုထွဲတခီလီၤ. ဖဲန့ၣ် အိၣ်ခိးဝဲဒၣ်တုၤယွၤပာ်လီၤအဒုၣ်အဒါတဖၣ် လၢအခီၣ်ယီၢ်အလီၢ်တစုန့ၣ်လီၤ. အဂ့ၢ်ဒ်အံၤ, ခီဖျိတၢ်လုၢ်ထီၣ်ပာ်ထီၣ်တဘျီဧိၤန့ၣ် အဝဲဒၣ်မၤလၢထီၣ်ပှဲၤထီၣ်လံ ပှၤလၢအဘၣ်တၢ်မၤစီဆှံအီၤတဖၣ်န့ၣ်လံ. အဃိန့ၣ်ကစၢ်ယ့ၣ်ၡူးခရံာ်န့ၣ်န့ၣ် ဆ့ၣ်နီၤလံ, ကစၢ်ယ့ၣ်ၡူးခရံာ်န့ၣ်အိၣ်ဘှံးလံ, လံာ်စီဆှံတဆၢတဲဝဲနီၤ. ခီပညီန့ၣ်န့ၣ် နမ့ၢ်အိၣ်ဘၣ်ဘျီနီၤ နမၤတၢ်တၢ်ဘှံးဒိၣ်မး, နမၤတၢ်တၢ်ဘှံးန့ၣ် ဟဲက့ၤန့ၣ် နဘၣ်သးအိၣ်လီၤလၢခီပညီဆ့ၣ်နီၤ အီဒီးထံခုၣ်ခုၣ်ဖိတခွး. အဃိန့ၣ်ကစၢ်ယ့ၣ်ၡူးခရံာ်န့ၣ်ဆ့ၣ်နီၤ, အဃိန့ၣ် တၢ်လၢကစၢ်ယ့ၣ်ၡူးခရံာ်မၤဝံၤန့ၢ်ပှၤတခါန့ၣ်န့ၣ် နမ့ၢ်ဆိကမိၣ်ကွၢ် လၢပျၢၤနဖးလံာ်စီဆှံအလီၢ်လံၤနသ့ၣ်ညါလီၤ. ပှၤမၤတၢ်ကမၣ်တဘျီတဘျီန့ၣ် ပှၤအံၣ်စရ့လးဖိကျါန့ၣ် ဘၣ်လဲၤလုၢ်ထီၣ်ဆၣ်ဖိကီၢ်ဖိ, အဒုးတဖၣ်ဒုးနဆိကမိၣ်ကွၢ်ကမၤကမၣ်တၢ်ပှ့ၤဝီလဲၣ်. ဘၣ်ဆၣ်နာ်က့ ခရံာ်ဟဲတူၢ်သံသးထဲတဘျီဝဲန့ၣ်ဝံၤ, ဝံၤဖျးဝဲန့ၣ် ကစၢ်ယွၤန့ၣ် ပာ်ဒၣ်ဒုၣ်ဒါသ့ၣ်တဖၣ်လၢကစၢ်ယ့ၣ်ၡူးခရံာ်အခီၣ်ယီၢ်အဖီလာ်, ဒီပုၢ်ဝဲၢ်ကနၣ်မ့ၢ်တက့ၢ်. အဃိန့ၣ်ကစၢ်ယ့ၣ်ၡူးခရံာ်န့ၣ် အကဲဒၣ် တၢ်အိၣ်ဖှိၣ်အခိၣ်, Jesus အကဲ the leader of the church, the head of the church, အဝဲကဲတၢ်အိၣ်ဖှိၣ်အခိၣ်. အဃိန့ၣ် ကစၢ်ယ့ၣ်ၡူးခရံာ်န့ၣ် မၤနၢၤက့ၤအဒုၣ်ဒါလၢာ်လံ. အဃိန့ၣ်န့ၣ် ခရံာ်အတၢ်အိၣ်ဖှိၣ်န့ၣ်န့ၣ် လဲၤခီဖျိတၢ်န့ၣ် မုၢ်နံၤခံကတၢၢ်အံၤ, တၢ်ကလူၤ တၢ်ကတဲဆါပှၤမ့ၢ်ဂ့ၤ, တၢ်က lockdown ပှၤမ့ၢ်ဂ့ၤ, ဖဲတၢ်ကဲထီၣ်သးဖဲအပူၤကွံာ်ခဲ COVID န့ၣ်နီၤ တၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် ဘၣ်တၢ်ဖီၣ်ကယၤပာ်, ဘၣ်ဆၣ်နာ်က့န့ၣ် လဲၤခီဖျိန့ၣ်နီၤ ခီဖျိတၢ်ဖီၣ်တၢ်ယာ်န့ၣ် ဟဲလၢတၢ် လဲၤ good time တၢ်မုာ်တၢ်ခုၣ်မ့ၢ်ဂ့ၤ, ဖဲလၢဘၣ်မုာ်ဘၣ်ခုၣ် ဖဲလၢဘၣ်နးဘၣ်ဖှီၣ်န့ၣ် ပခီဖျိန့ၣ်နီၤ, ခီဖျိလၢကစၢ်ယ့ၣ်ၡူးခရံာ်အိၣ်ဒီးပှၤနီၤ. လံာ်စီဆှံတတဲပှၤဘၣ်နီၤ လၢ ကစၢ်ယ့ၣ်ၡူးခရံာ်ကဟဲလၢ Antichrist ခါန့ၣ်ဝံၤနီၤ, တၢ်လၢ Antichrist န့ၣ် ပသ့ၣ်ညါလီၤနီၤ, ပှၤဟးတဲဒ်သိးဘၣ်ဃးလၢ CCC မနုၤမနုၤနီၤ, ပှၤတသ့ၣ်ညါနီတဂၤဘၣ် ကစၢ်ယ့ၣ်ၡူးခရံာ်ကဟဲက့ၤဆံးလဲၣ်. အဃိန့ၣ် တၢ်လၢ ကစၢ်ယ့ၣ်ၡူးခရံာ်န့ၣ်န့ၣ် ပတဲလဲၣ် အတဟဲမၤထူၣ်ဖျဲးသရိာ်လၢ ပတဲလဲၣ် အဂံၢ်စၢ်ဘါစၢ်ဘၣ်. ဘၣ်မနုၤဃိလဲၣ်န့ၣ်န့ၣ်နီၤ, ခရံာ်တၢ်အိၣ်ဖှိၣ်နီၢ်နီၢ်န့ၣ်နီၤ, ကဆူၣ်ဒိၣ်မး, ကဆူၣ်ဆူၣ်လီၤ မုၢ်နံၤခံကတၢၢ်န့ၣ်, ခရံာ်တၢ်အိၣ်ဖှိၣ်လၢအနီၢ်နီၢ်န့ၣ်နီၤ, ကကပီၤထီၣ်, ကကပီၤထီၣ်လၢတၢ်လူၤဖီခိၣ်, ပတပျံၤတၢ်ဘၣ်, တၢ်ဒ့ခံးဝဲ, ပကဒ့ကပီၤ, ပကလဲၤ ဒီးပကမၤန့ၢ်သးသမူ, ပကလဲၤဒီးမၤဒုးကဲထီၣ်ဝဲဒၣ် ခရံာ်တၢ်မၢဖိ, မ့ၢ်ဧါ, ပကလဲၤဟီသရၣ်, ဟီၣ်ခိၣ်တၢ်အၢတၢ်သီတၢ်တတၢၢ်နါကဲထီၣ် ပကလဲၤဒီးပကမၤစၢၤ, ပကဒိးန့ၢ်လၢကျိၣ်လၢစ့မ့ၢ်ဂ့ၤ, ပကတဲဒ်သိးပတဲက့ၤ လၢ Facebook မ့ၢ်ဧါ မနုၤဧါ share, ရှဲဆူၣ်ဆူၣ်, ခရံာ်တၢ်အိၣ်ဖှိၣ်နီၢ်နီၢ်န့ၣ် ကမၤအသးဒ်န့ၣ်, အဃိန့ၣ်န့ၣ် တလိၣ်ပပာ်ပတၢ်မုၢ်လၢ် ပတၢ် ပကလဲၤပတၢ်ပူၤဖျဲးလီၤလၢပဒိၣ်ပပှၢ်အအိၣ်ဘၣ်, အဝဲသ့ၣ်မၤတၢ်တသ့နီတမံၤဘၣ်, အဃိန့ၣ်န့ၣ် ပှၤထဲတဂၤအံၤန့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ် ဒီးအဝဲဟ့ၣ်လီၤက့ၤပှၤတၢ်စိတၢ်ကမီၤလံ, အဃိန့ၣ်န့ၣ် တလိၣ်ပျံၤတၢ်နီတစဲးဘၣ်. ဘၣ်မနုၤလဲၣ်န့ၣ် ပကဲဒၣ်ကစၢ်ခရံာ်အစုအခီၣ်, ပမၤန့ၢ်အီၤတၢ်, အဃိန့ၣ်န့ၣ် ပကလဲၤဆူပှၤလၢ တအိၣ်ဒီးတၢ်မုၢ်လၢ်လၢၤဘၣ်, ပကလဲၤဆူပှၤလၢ ပှၤတကနၣ်ဃုာ်အီၤသ့ၣ်တဖၣ်ဘၣ်မ့ၢ်ဂ့ၤဧါ, ပကလဲၤလၢပှၤလီၤထွံလီၤယွၤ ပှၤလၢပှၤတအဲၣ်အီၤတကွံအီၤ, ပကလဲၤ ဒီးပကတဲအီၤလၢကစၢ်ယ့ၣ်ၡူးခရံာ် အတၢ်သးခုကစီၣ်, အဃိန့ၣ် ပကဲကစၢ်ယ့ၣ်ၡူးခရံာ်အစုအခီၣ် ပကဘၣ်ဟူထီၣ်ဂဲၤထီၣ်မၤမဆူၣ်ဆူၣ်, ဒီးခံထံၣ်တထံၣ်န့ၣ်ဒီး ကစၢ်ယ့ၣ်ၡူးခရံာ် မၤနၢၤကွံာ်အဒုၣ်ဒါခဲလၢာ်လံ. ပမ့ၢ်ကွၢ်ဖဲ 1 ပ့းတရူးအခိၣ် 3 ဆၢဖိ 22 ဖဲန့ၣ် ယကဖးဘၣ်သုလၢပှၤကညီကျိာ်နီၤ. ယ့ၣ်ၡူးလၢအက့ၤထီၣ်ဆူမူခိၣ် ဒီးအိၣ်ဝဲလၢကစၢ်ယွၤအစုထွဲတခီ, ဒီးပၢဘၣ်ကလူးခဲလၢာ် ဒီးမူခိၣ်အတၢ်ကဟုကညီၢ် ဒီးတၢ်အစိအကမီၤတဖၣ်ခဲလၢာ်တဂၤန့ၣ်လီၤ. အဃိန့ၣ်န့ၣ် အခီပညီန့ၣ် ကစၢ်ယ့ၣ်ၡူးခရံာ်န့ၣ် ကဲက့ၤ စီၤပၤလံနီၤ, ကဲက့ၤကစၢ်ယွၤ, He's Lord နီၤ, Jesus is Lord. အဃိန့ၣ်န့ၣ် ကယဲၢ်မ့ၢ်တၢ်ခံးသူတၢ်ခံးတၢ်နၤ အဝဲဒၣ် အဝဲတၢ်စိတၢ်ကမီၤလၢအခံးသူသ့ၣ်တဖၣ်န့ၣ်န့ၣ် အိၣ်လၢကစၢ်ယ့ၣ်ၡူးခရံာ်အဖီလာ်လၢာ်ကၠီပျီလံ. အဃိန့ၣ် ပမ့ၢ်သ့ၣ်ညါ ပဝဲကိးဂၤဒဲးလၢပကဲခရံာ်ဖိ, ပမ့ၢ်သ့ၣ်ညါဝဲဒၣ် အဝဲဒၣ် တၢ်စိကမီၤတခါအံၤ ပတပျံၤတၢ်ထဲထဲအံၤဘၣ်, ပတဘၣ်ကိၢ်ဘၣ်ဂီၤတၢ်ဘၣ်ထဲထဲအံၤဘၣ်, မ့ၢ်ဧါ. ခီဖျိလၢကစၢ်ယ့ၣ်ၡူးခရံာ်မၤနၢၤကွံာ်လၢကၠီပျီလံ. အဝဲဆ့ၣ်နီၤလၢလီၢ်ပစိာ်, ဆ့ၣ်နီၤလၢလီၢ်ပစိာ်အဃိန့ၣ်န့ၣ် peace တၢ်မုာ်တၢ်ခုၣ်, တၢ်သူၣ်ဒူသးဒူ တၢ်သူၣ်နၢၤသးနၢၤ တၢ်သူၣ်ကျၢၤသးကျၢၤ ခီဖျိလၢကစၢ်ယ့ၣ်ၡူးခရံာ် ဟဲမၤနၢၤဒီးက့ၤထီၣ်ဝဲတခါအံၤန့ၣ်နီၤ, ပတလိၣ်ပျံၤတၢ်နီတမံၤဘၣ်, အဝဲကဲက့ၤပကစၢ်စီၤပၤလံ. အဃိန့ၣ်မ့ၢ်ကွၢ်ဖဲ လံာ်စီဆှံသီတဆီနီၤ အဝဲဒၣ် တၢ်လီၣ်ဖျါအခိၣ် 1 ဆၢဖိ 17 လၢ 18 ဖဲန့ၣ်န့ၣ် ဖဲယထံၣ်အီၤန့ၣ် ဝံစီၤယိၤဟၣ်တၢ်ထံၣ်ဟဲနီၤ, ဖဲယထံၣ်အီၤန့ၣ် ယလီၤဃံၤယဲဖဲအခီၣ်ထံးဒီးပှၤသံတဂၤအသိးလီၤ. အဝဲဒၣ်ပာ်ထီၣ်အစုထွဲလၢယလိၤဒီးစံးဝဲ, ပျံၤတၢ်တဂ့ၤ. ယမ့ၢ်တၢ်အခီၣ်ထံးဒီးတၢ်အကတၢၢ်လီၤ. ယမ့ၢ်ပှၤလၢအမူဝဲတဂၤလီၤ. ယသံတ့ၢ်ဝဲ, ဘၣ်ဆၣ်ဒီးခဲကနံၣ်အံၤ ယမူယဲအစိၤစိၤအဃၣ်ဃၣ်လီၤ. ယအိၣ်ဒီးတၢ်စိတၢ်ကမီၤလၢတၢ်သံ ဒီးပျုၤပူၤအဖီခိၣ်လီၤ. Wow. လၢပှၤကညီကျိာ်ဟဲန့ၣ်န့ၣ် အဝဲ အတရှဲမုၢ်နီၢ်ဘၣ် ဖဲလီၢ်ခံကတၢၢ်တကျိၤဖဲန့ၣ် ဖဲ 18 န့ၣ် ကဖးလၢကလီကလီတဲဒၣ် I am he who lives and was dead, and behold, I am alive forevermore. Amen. And I have the keys of Hades and death. ကစၢ်ယ့ၣ်ၡူးခရံာ်န့ၣ် အဝဲအသီခွဲတဘိန့ၣ်အိၣ်လၢစုပူၤနီၤ, သီခွဲဒၣ်လၢလရာ်, နဆိကမိၣ်စၢ်ကွၢ် မုၣ်ကီၤလံၢ်တဒၣ် တၢ်လၢနဟံၣ်န့ၣ် နကက့ၤနုာ်လၢနဒၢးန့ၣ်နီၤ, နဟးနကက့ၤနုာ်လၢနဒၢး နလိၣ်ဘၣ်သီခွဲမ့ၢ်ဧါ. အဃိန့ၣ် မုၣ်ကီၤလံၢ်န့ၣ် အဒၢအီၤတကဲလရာ်မ့ၢ်ဧါ, အကက့ၤလၢလရာ်မးန့ၣ် အကစၢ်သီခွဲတအိၣ်ဘၣ်. ကစၢ်ယ့ၣ်ၡူးခရံာ်ဟံးန့ၢ်က့ၤမုၣ်ကီၤလံၢ်အသီခွဲတခါန့ၣ်လံ, မၤနၢၤတၢ်လံ. အဃိန့ၣ်န့ၣ် အဝဲကစၢ်ယ့ၣ်ၡူးခရံာ်သီခွဲအိၣ်ဝဲဒၣ်လၢအစုပူၤနီၤ. အဃိန့ၣ် ယနာ်နီၤ, ယနာ်လၢပှၤကက့ၤထီၣ်မူခိၣ်ဘၣ်မုၢ်န့ၣ် ကဘၣ်အါဒိၣ်န့ၢ်ဒံးလၢပှၤက့ၤလီၤလရာ်ဒံး. ယနာ် ဘၣ်မနုၤလဲၣ် ကစၢ်ယ့ၣ်ၡူးခရံာ်ဒၣ် အပၢတၢ်သီခွဲအိၣ်လၢအစုပူၤ, အအိၣ်ဒီးအစိကမီၤ. ဒီးပမ့ၢ်ကွၢ်လၢကလီးစဲအခိၣ် 2 ဆၢဖိ 14 လၢ 15 ဖဲန့ၣ်နီၤ. အဝဲတြူာ်ကွံာ်တၢ်ကွဲးနီၣ်ကွဲးဃါဘၣ်ဃးပဒ့ၣ်ကမၣ်ခဲလၢာ်ဃုာ်ဒီးတၢ်သိၣ်တၢ်သီ လၢအစၢဃာ်တၢ်တဖၣ်လၢာ်လၢာ်ဆ့ဆ့, ခီဖျိအပျၢ်ထီၣ်ကွံာ်ဝဲလၢထူၣ်စုညါအလိၤန့ၣ်လီၤ. လၢထူၣ်စုညါအံၤအလိၤန့ၣ် ယ့ၣ်ၡူးဂုာ်န့ၢ်ဆူၣ်ကွံာ်ပှၤပၢတၢ်ဒီးတၢ်စိတၢ်ကမီၤတဖၣ် လၢအဘၣ်ဃးဒီးသူၣ်ဒီးသးအစိကမီၤ, ဒီးဒုးကဲထီၣ်အဝဲသ့ၣ်လၢကမျၢၢ်အတၢ်ကွၢ်ကီအလီၢ် လၢအတၢ်မၤနၢၤအဝဲသ့ၣ်အပူၤန့ၣ်လီၤ. ဒီပုၢ်ဝဲၢ်, ဒုၣ်ဒါမုၣ်ကီၤလံၢ်န့ၣ် အရှုံးတချီခိၣ်တချီခံ, ကစၢ်ယ့ၣ်ၡူးခရံာ်, တၢ်လၢ disarm န့ၣ်န့ၣ် ကစၢ်ယ့ၣ်ၡူးခရံာ်ဘိးလီၤကွံာ်အီၤ, ကစၢ်ယ့ၣ်ၡူးခရံာ်ဘိးလီၤကွံာ်ဝဲဒၣ် အတၢ်စိကမီၤတအိၣ်နီတမံၤလၢၤဘၣ်, စုမးတအိၣ်လၢၤဘၣ်, မၤတဲတၢ်ကတိၤလၢာ်န့ၣ်နီၤ. အဃိန့ၣ်န့ၣ် အတၢ်စိကမီၤ မနုၤမးတမံၤလၢၤ, မနုၤတမံၤမးတအိၣ်လၢပဖီခိၣ်ဘၣ်မုၣ်ကီၤလံၢ်န့ၣ်. အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်ဘိးလီၤကွံာ်အီၤလၢကၠီပျီလံမုၣ်ကီၤလံၢ်တဂၤန့ၣ်နီၤ, အိၣ်ဒၣ်လီၤလၢအဝဲန့ၣ် အမၤတၢ်သ့လၢအဝဲကွံာ်ဃီၤနၤလၢပတဲလဲၣ် အတၢ်လံၣ်တၢ်လီ, အတၢ်မၤပျံၤမၤဖုးနၤ, ပာ်ဒ့ၣ်ပာ်ကမၣ်နၤ, မ့ၢ်အိၣ်လၢအလံၣ်အီလီနၤ တၢ်ခါန့ၣ်လီၤ. အမၤနၤန့ၢ်တၢ်တခါန့ၣ်လီၤ. အဃိန့ၣ်န့ၣ် နကဘၣ်အိၣ်လၢကစၢ်ယွၤအကလုၢ်ကထါအပူၤ, လံာ်စီဆှံ. အဃိန့ၣ်န့ၣ် တုၤလၢနဖးလံာ်စီဆှံ ဘၣ်န့ၣ်နကသ့ၣ်ညါလီၤ ကစၢ်ယွၤန့ၣ်တဟ့ၣ်နၤသးလၢအအိၣ်ဒီးတၢ်ပျံၤတၢ်ဖုးဘၣ်. ကစၢ်ယွၤန့ၣ်တဟ့ၣ်နၤသးလၢအအိၣ်ဒီးတၢ်ဘၣ်ယိၣ်ဘၣ်ဘီ တၢ်သူၣ်ဒ့ဒီသးဒ့ဒီ တၢ်သ့ၣ်တဖၣ်န့ၣ် တဟဲလၢယွၤဘၣ်. ဟဲဒၣ်လၢမုၣ်ကီၤလံၢ်လီၤ. တုၤလၢပမ့ၢ်သ့ၣ်ညါဝဲဒၣ် ကစၢ်ယွၤအကလုၢ်နီၤ, ပဖးကစၢ်ယွၤအကလုၢ်နီၤ, ယွၤသးစီဆှံ ကတိၤတၢ်ဒီးပှၤ တဲတၢ်ဒီးပှၤတတုၤခီမးန့ၣ် နကသ့ၣ်ညါလီၤ တၢ်လၢတၢ်ကလုၢ်ဟဲလၢပၢ်ကစၢ်ယွၤန့ၣ် အိၣ်ဒၣ်ထဲလီၤ တၢ်အဲၣ် တၢ်ကွံ တၢ်မုာ်တၢ်ခုၣ် တၢ်သူၣ်ဖှံသးညီ တၢ်သ့ၣ်တဖၣ်န့ၣ်လီၤ. မ့ၢ်ဒၣ်တၢ်ဟဲလၢကစၢ်ယွၤ မ့မ့ၢ်လၢတၢ်ပျံၤတၢ်ဖုး တၢ်လ့ၣ်တၢ်လီ တၢ်သူၣ်ဒ့ဒီသးဒ့ဒီတၢ်သ့ၣ်တဖၣ်န့ၣ် ဟဲဒၣ်ထဲလၢပဒုၣ်ဒါမုၣ်ကီၤလံၢ်အအိၣ်ခဲလၢာ်လီၤ. အဃိန့ၣ်န့ၣ် ပမ့ၢ်ကွၢ်ဒ်သိး Martin Luther King တဲဝဲဒၣ်တဘျီနီၤ, တၢ်လၢတၢ်ခံးန့ၣ်န့ၣ် အတနီၣ်ဟးထီၣ်ကွံာ်တၢ်ခံးဘၣ်. ဒ်သိးတၢ်ခံးကဟါမၢ်အဂီၢ်န့ၣ် တၢ်ကပီၤကဘၣ်နီၣ်ဟးထီၣ်ကွံာ်တၢ်ခံး မ့ၢ်ဧါ. အဃိန့ၣ်န့ၣ် တၢ်သးဟ့စ့ၢ်ကီးနီၤ ကနီၣ်ဟးထီၣ်တၢ်သးဟ့တန့ၢ်ဘၣ်. နကနီၣ်ဟးထီၣ်တၢ်သးဟ့န့ၣ် နကဘၣ်မၢ နကဘၣ်ပျဲဒၣ်တၢ်အဲၣ် နီၣ်ဟးထီၣ်ကွံာ်တၢ်သးဟ့တခါန့ၣ်န့ၣ်. အဃိန့ၣ်န့ၣ်န့ၣ် ပဝဲစ့ၢ်ကီး ဒ်န့ၣ်အသိးလီၤ ပကဘၣ်ဖၢနုာ်လီၤပပူၤလၢတၢ်ကပီၤ, ပဘၣ်ဖၢနုာ်လီၤပပူၤလၢကစၢ်ယွၤအကလုၢ်ကထါ ဒ်သိးကနီၣ်ဟးထီၣ်ကွံာ်ဒၣ်တၢ်ခံးတၢ်နးသ့ၣ်တဖၣ်န့ၣ်. တၢ်လၢမုၣ်ကီၤလံၢ်ဒုၣ်ဒါန့ၣ် အဝဲမၤတၢ်လၢတၢ်ခံးကျါ, အမၤတၢ်လၢတၢ်ဘံၣ်တၢ်ဘၢ, အဲၣ်ဒိးမၤခူသူၣ်မၤခူလံာ်တၢ်, မၤတၢ်လၢတၢ်ခံးဒ်သိးကၠီလီ ကၠီလီအမနုၤအကျါန့ၣ် ဝဲဟးမၤလၢမနၤခီန့ၣ် က့ၤက့ၤတုၤလၢနအိးထီၣ်မ့ၢ်အိၣ်ထးထံးအီၤန့ၣ် ဝဲစံးပြူ မ့ၢ်ဧါ. အဃိန့ၣ်န့ၣ် ပဘၣ်ဖၢနုာ်လီၤပပူၤလၢကစၢ်ယွၤကလုၢ်ကထါမ့ၢ်အါအါ, ဒ်သိးတၢ်ခံးသ့ၣ်တဖၣ်န့ၣ် ကဟးထီၣ်ကွံာ်ဝဲ, မုၣ်ကီၤလံၢ်ဒုၣ်ဒါသ့ၣ်တဖၣ်န့ၣ် ကဟးထီၣ်ကွံာ်ဝဲ, မၤတၢ်သုတသ့နီတမံၤတဂ့ၤ. ဒီးသၢထံၣ်တထံၣ်န့ၣ် အဝဲဒၣ် တၢ်လဲၤနုာ်ဆူပၢ်ယွၤအအိၣ်နီၤ ပတလိၣ်လဲၤခီဖျိမၤနီတဂၤလၢၤဘၣ်နီၤ. ပတဲလဲၣ် ပကလဲၤဆူပၢ်ကစၢ်ယွၤအလီၢ်ပစိၤလၢ the throne of God နီၤ, လၢကစၢ်ယွၤလီၢ်ပစိၤန့ၣ် ပကလဲၤဃ့ထီၣ်တၢ် ပကဘါထုကဖၣ်တၢ်န့ၣ် ပတလိၣ်လဲၤခီဖျိဝဲညီနီတဂၤလၢၤဘၣ်. ဒ်သိးလၢအပူၤကွံာ်လၢ လံာ်စီဆှံအလီၢ်လံၤန့ၣ်နီၤ အဝဲကလဲၤဘါထုကဖၣ်တဆီဆီန့ၣ် ကဘၣ်လဲၤလၢပှၤလုၢ်တၢ်ဒိၣ်အအိၣ်မ့ၢ်ဂ့ၤ တဆီဆီ ဘၣ်ဆၣ်သနာ်က့န့ၣ် မုၢ်မဆါန့ၣ် လၢကစၢ်ယ့ၣ်ၡူးခရံာ်မၤဝံၤက့ၤတၢ်လံဘီန့ၣ်န့ၣ် ပလဲၤဃီၤ direct ဘျီဃီလၢကစၢ်ယ့ၣ်ၡူးခရံာ်လီၤ. ပဃ့တၢ် direct ဘျီဃီလၢပၢ်ကစၢ်ယွၤအအိၣ်လီၤ. ပကကွၢ်ဖဲ 1 တံၤမသ့း အခိၣ် 2 ဆၢဖိ 5 ဖဲန့ၣ်န့ၣ် အဂ့ၢ်ဒ်အံၤ, ကစၢ်ယွၤအိၣ်တဂၤ, ဒီးပှၤအိၣ်ဝဲတဂၤလၢအမၤဃူလိာ်ဖိးလိာ်က့ၤယွၤ ဒီးပှၤကညီ, ဒီးအဝဲဒၣ်မ့ၢ်ပှၤကညီယ့ၣ်ၡူးခရံာ်, အိၣ်က့ၤပှၤတဂၤလီၤ. တၢ်ဘၢၣ်စၢၤန့ၣ်န့ၣ် တမ့ၢ်က့ၤစီၤမိၤၡ့လၢၤဘၣ်, တမ့ၢ်က့ၤစီၤယိၤၡူလၢၤဘၣ်, ခဲန့ၣ်အိၣ်ဝဲဒၣ်ကစၢ်ယ့ၣ်ၡူးခရံာ်တဂၤလီၤ. အဃိန့ၣ်န့ၣ် ဖဲတဘျီလၢ်လၢ်လၢနတူၢ်ဘၣ်လၢ နမၤတၢ်ဒဲးဘး, နမၤကမၣ်ကစၢ်ယွၤလံ နကမဲာ်ဆှးတခါခါ တဘၣ်ဃ့တဂ့ၤ, တဘၣ်ဃ့ယံၤဒီးကစၢ်ယ့ၣ်ၡူးခရံာ်တဂ့ၤ, ဟဲက့ၤဃီလၢအအိၣ်, ဘၣ်မနုၤဃိလဲၣ် ဘါထုကဖၣ်တၢ်လၢပဂီၢ် အသံလၢပဂီၢ်နီၤ, နမ့ၢ်ဆိကမိၣ်လၢပဂီၢ်ဒီပုၢ်ဝဲၢ်, အသံ တုၤလၢဟဲလီၤတူၢ်သံသးလၢပဂီၢ်မ့ၢ်ကဲနီၤ, ပမၤကမၣ်က့ၤတၢ်လၢ တုၤလၢပတူၢ်လိာ်ဝံၤ ပမၤကမၣ်က့ၤတၢ်နီၤ, ပတဲဖျါထီၣ်ဝဲဒၣ်ပတၢ်သရူးကမၣ်လၢအအိၣ်န့ၣ် နဆိကမိၣ်ကွၢ်, ကစၢ်ယွၤန့ၣ်န့ၣ် တဘါထုကဖၣ်တတဲခဲးတၢ်လၢပဂီၢ်ယၤ, အကဲထီၣ်လၢမူခိၣ်န့ၣ်တၢ်မၤတဝံၤဒီး အဝဲတဲခဲးတၢ်လၢပဂီၢ်, ဘါထုကဖၣ်န့ၢ်တၢ်လၢပဂီၢ်, အဃိန့ၣ်တဘၣ်ဟးယံၤဒီးကစၢ်ယ့ၣ်ၡူးခရံာ်တဂ့ၤနီၤ, နမ့ၢ်တူၢ်ဘၣ်လၢနတၢ်အိၣ်မူန့ၣ်က့ၤလီၤတိၢ်မ့ၢ်ဂ့ၤဧါ, နလီၤဃံၤတခါခါမ့ၢ်ဂ့ၤဧါနီၤ, တဘၣ်ဟးယံၤယံၤဒီးကစၢ်ယ့ၣ်ၡူးခရံာ်ဘၣ်, ဟဲက့ၤဃီက့ၤဆူအခီၣ်ထံးမ့ၢ် မ့ၢ်န့ၣ် အဝဲအဲၣ်နၤဒိၣ်မးနီၤ. ဒီးလွံၢ်ထံၣ်တထံၣ်န့ၣ်နီၤ, ခရံာ်အတၢ်အိၣ်ဖှိၣ်န့ၣ် ဘၣ်တၢ်ဟ့ၣ်စိဟ့ၣ်ကမီၤက့ၤအီၤ, ကဲဒ်သိးပဝဲပကဲပှၤခရံာ်ဖိ ပကဲက့ၤခရံာ်အတၢ်အိၣ်ဖှိၣ် ပဘၣ်ထွဲဒီးကစၢ်ယ့ၣ်ၡူးခရံာ်, ဒီးပမ့ၢ်ကွၢ်ဖဲအ့းဖ့းစူးအခိၣ် 1 ဆၢဖိ 22 တုၤလၢ 23 ဖဲန့ၣ်နီၤ, ကစၢ်ယွၤပာ်တၢ်ခဲလၢာ်လၢခရံာ်အခီၣ်ဖီလာ်, ဒီးဒ်ကစၢ်အဒိၣ်ကတၢၢ် လၢအပၢဘၣ်တၢ်ခဲလၢာ်အသိးန့ၣ်, ယွၤဟ့ၣ်လီၤအီၤလၢတၢ်အိၣ်ဖှိၣ်အဂီၢ်န့ၣ်လီၤ. တၢ်အိၣ်ဖှိၣ်မ့ၢ်ခရံာ်အနီၢ်ခိ, လၢအမၤလၢထီၣ်ပှဲၤထီၣ်ခရံာ်, လၢအမၤလၢထီၣ်ပှဲၤထီၣ်တၢ်ခဲလၢာ်လၢတၢ်လီၢ်ကိးပူၤဒဲးန့ၣ်လီၤ. အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်ဘၣ်မနုၤလၢအဝဲအကဘၣ်ကဲထီၣ်လဲၣ်, ဘၣ်မနုၤလၢအဝဲကဘၣ်ကဲထီၣ် အတၢ်မၤန့ၣ်တဝံၤဒံးဘၣ် ကဲထီၣ်န့ၣ် ဘၣ်မနုၤဃိလဲၣ်န့ၣ်နီၤ, ဖဲပကတဲတၢ် ပတဲတၢ်ဒိဖဲကစၢ်ယ့ၣ်ၡူးခရံာ် အိၣ်ဖဲဟီၣ်ခိၣ်အခါ, အဝဲအိၣ်ဖဲဟီၣ်ခိၣ်အခါန့ၣ်မ့ၢ် အဝဲအမၤတၢ်လီၤလး, အဝဲသူဝဲဒၣ် ပတဲလဲၣ် သူဝဲဒၣ် ဒိးသန့ၤအသးလၢပၢ်ကစၢ်ယွၤဒီးယွၤသးစီဆှံအစိကမီၤတၢ်မၤစၢၤအီၤမ့ၢ်ဧါ. ဘၣ်ဆၣ်သနာ်က့တၢ်တခါန့ၣ် အဝဲကဲဒၣ်တၢ်မ့ၢ်တၢ်တီလီၤ. ဖဲပတဲဒိကစၢ်ယ့ၣ်ၡူးခရံာ်အိၣ်ဖဲကၤလံၤလါ, ပတဲဒိ ဖဲအိၣ်အကၤလံၤလါခါန့ၣ် တဘျီဃီန့ၣ် အဝဲကအိၣ်လၢ India အိၣ်ဝဲတသ့ဘၣ်. ဘၣ်မနုၤဃိလဲၣ် ဖဲအဝဲဟဲအိၣ်ဝဲလၢဟီၣ်ခိၣ်န့ၣ် အဝဲကဲကစၢ်ယွၤ 100% အဝဲကဲပှၤကညီ 100% ဘၣ်ဆၣ်သနာ်က့န့ၣ် အဝဲအီၤဒုး အတဲလဲၣ် အ limit ဝဲဒၣ်ဒီး တၢ်ဆၢကတီၢ်ဒီး space မ့ၢ်ဧါ. ခီပညီန့ၣ်န့ၣ် အဝဲမ့ၢ်အိၣ်လၢ ပတဲဒိမုၢ်ဟါထီၣ်နီၤ Monday အဝဲမ့ၢ်အိၣ်ဝဲဒၣ်ဖဲကၤလံၤလါန့ၣ် တဘျီဃီကတီၢ်န့ၣ် အဝဲကလဲၤအိၣ်လၢကီၢ် India မ့ၢ်ဂ့ၤ Japan မ့ၢ်ဂ့ၤ တသ့ဘၣ်. အဃိန့ၣ် တုၤလၢကစၢ်ယ့ၣ်ၡူးခရံာ်ကဲထီၣ်ကဒါလၢမူခိၣ်ထံးဃီန့ၣ် အစိကမီၤ တၢ်ဆၢကတီၢ်မနုၤဧါန့ၣ် မၤတံာ်တာ်အီၤတသ့နီတမံၤလၢၤဘၣ်. အဃိန့ၣ် ကစၢ်ယ့ၣ်ၡူးခရံာ်န့ၣ်အိၣ်လၢတၢ်လီၢ်ကိးပူၤဒဲး, ကစၢ်ယ့ၣ်ၡူးခရံာ်အိၣ်လၢတၢ်လီၢ်ကိးပူၤဒဲး အိၣ်လၢဟီၣ်ခိၣ်အချၢ ဟီၣ်ခိၣ်အပူၤ, အိၣ်လၢတၢ်လီၢ်ကိးပူၤဒဲး, အစိကမီၤ, အစိကမီၤအတၢ်အဲၣ်, အ presence အအိၣ်လၢပသးပကျါထီဘိလီၤ. အဃိန့ၣ် ခရံာ်န့ၣ်အိၣ်လၢတၢ်လီၢ်ကိးပူၤဒဲးဒီး ခဲခဲအံၤနီၤ. အဃိန့ၣ် ဘၣ်မနုၤလၢတၢ်ဂ့ၢ်တခါန့ၣ် ခရံာ်န့ၣ် အဝဲကဘၣ်က့ၤထီၣ် ဒီးမ့ၢ်ကွၢ်ဖဲလူၤကၣ်အခိၣ် 24 ဆၢဖိ 49 ဖဲဖဲန့ၣ်န့ၣ်နီၤ တဲဝဲဒၣ်, ဒီးယနီၢ်ကစၢ်ဒၣ်ယဲ ယကဆှၢလီၤတၢ်လၢယပာ်စံးပာ်တ့ၢ်ဝဲတမံၤန့ၣ်လၢသုလိၤလီၤ. ဘၣ်ဆၣ်ဒီး သုကဘၣ်အိၣ်ခိးလၢဝ့ၢ်ပူၤ တုၤလၢတၢ်စိတၢ်ကမီၤလၢထးဟဲလီၤလၢသုလိၤတစုလီၤ. အန့ၣ်တၢ်တခါလီၤလၢကစၢ်ယ့ၣ်ၡူးခရံာ်တဲဝဲန့ၣ်န့ၣ် က့ၤခိးတၢ်ဖဲန့ၣ်န့ၣ်နီၤ, သုကဒိးန့ၢ်ဘၣ်တၢ်စိတၢ်ကမီၤ, ပၢ်ကစၢ်ယွၤကဆှၢလီၤန့ၢ်သု, အဃိန့ၣ်န့ၣ်န့ၣ် ပဒိးန့ၢ်ဘၣ်ယွၤသးစီဆှံအစိကမီၤ, လၢသးစီဆှံစိကမီၤဟဲအိၣ်ဝဲန့ၣ်မတၤလီၤနီၤ, ပပူၤန့ၣ်ပှဲၤဒၣ်ဒီးပလဲၣ် peace, တၢ်သူၣ်မံသးမုာ် တၢ်သူၣ်ခုသးခု, တၢ်လၢတၢ်ပှဲၤ, တၢ်အိၣ်ဘှံးလၢကစၢ်ယွၤအကိာ်ပူၤ, တၢ်ပျံၤတၢ်ဖုးတအိၣ်နီတမံၤဘၣ်. လၢတၢ်ဂ့ၢ်တခါန့ၣ် ကစၢ်ယ့ၣ်ၡူးခရံာ်န့ၣ် အဲၣ်ဒိးဟ့ၣ်ဝဲဒၣ်ပှၤ ယွၤသးစီဆှံ စိကမီၤလၢကမၤတၢ်လၢပပူၤ, ပမ့ၢ်ကွၢ်ဖဲလံာ်မၤတၢ်အခိၣ် 2 ဆၢဖိ 33 ဖဲန့ၣ်န့ၣ် အဝဲဒၣ်ဘၣ်တၢ်ပာ်ထီၣ်ထီအီၤလၢပၢ်ကစၢ်ယွၤအစုထွဲတကပၤ, ဒီးဒိးန့ၢ်သးစီဆှံလၢအအိၣ် ဒ်အအၢၣ်လီၤအီလီၤတ့ၢ်ဝဲအသိးန့ၣ်လီၤ. ဒီးတၢ်လၢသုထံၣ်ဘၣ်ဒီးနၢ်ဟူဘၣ်ခဲကနံၣ်အံၤ, မ့ၢ်ယ့ၣ်ၡူးအတၢ်ဟ့ၣ်လၢအလူလီၤဂာ်လီၤဝဲလၢပလိၤန့ၣ်လီၤ. အဃိန့ၣ် လံာ်စီဆှံတဲတၢ်ကတိၤခံထံၣ်နီၤ, အဝဲဘၣ်ဃးဝဲဒၣ်ဒီး တၢ်ဟ့ၣ်စိဟ့ၣ်ကမီၤ, ခရံာ်န့ၣ် အဝဲဟ့ၣ်စိဟ့ၣ်ကမီၤပှၤလၢပကသူဝဲဒၣ်အမံၤ, ကစၢ်ယ့ၣ်ၡူးခရံာ်အမံၤန့ၣ်အိၣ်ဝဲဒၣ်ဒီးတၢ်စိတၢ်ကမီၤ, အဃိန့ၣ် ဘၣ်ဒီးဟ့ၣ်ဃ့ၢ်ဒီးတၢ်အဂံၢ်သဟီၣ်တခါန့ၣ် ဟဲဒၣ်လၢယွၤအသးစီဆှံတၢ်ခံခါအံၤ, authority ဒီး power တၢ်စိတၢ်ကမီၤလၢပကသူဝဲဒၣ်ကစၢ်ယ့ၣ်ၡူးခရံာ်အမံၤ, ဒီးန့ၣ်တၢ်အဂံၢ်သဟီၣ်အစိကမီၤဟဲဒၣ်လၢယွၤအသးစီဆှံ ပကဘၣ်သ့ၣ်ညါသူအီၤခံခါအံၤ, ပမ့ၢ်ယဲလဲၣ် ခရံာ်တၢ်အိၣ်ဖှိၣ်န့ၣ် ပှၤတဲတသ့လၢၤဘၣ်နီၤ, ယစံးဘျုးကစၢ်ယွၤမးမးလီၤ. ယစံးဘျုးကစၢ်ယွၤလၢအတ့လီၤယၤ, ယတအိၣ်မူလီၤအသိးပှၤလၢအရှုံးလၢၤဘၣ်, ခရံာ်မၤနၢၤကွံာ်တၢ်ခဲလၢာ်လၢယဂီၢ်လံ. ဒီးယဲၢ်ထံၣ်တထံၣ်န့ၣ်နီၤ, ခရံာ်စဲးမၤအတၢ်အိၣ်ဖှိၣ် အကရၢခီဖျိလၢပဝဲကိးဂၤဒဲးနီၤ, ပဝဲလၢပအိၣ်တ့ၢ်လၢဟီၣ်ခိၣ်သ့ၣ်တဖၣ်အံၤ, ကစၢ်ယ့ၣ်ၡူးခရံာ်န့ၣ် အဝဲက့ၤထီၣ်လၢမူခိၣ်န့ၣ် ဘၣ်ဆၣ်က့န့ၣ် တၢ်မၤတဝံၤဒံးဘၣ်. ပဖးဖဲလံာ်မၤတၢ်အခိၣ် 1 ဆၢဖိ 1 တုၤလၢ 2 အဝဲဒၣ် စီၤသီဖံလူးဧၢ, လၢယလံာ်အခီၣ်ထံးတဘ့ၣ်အပူၤ, ယကွဲးတၢ်ဘၣ်ဃးကယဲၢ်တၢ်လၢယ့ၣ်ၡူးမၤဝဲဒီးသိၣ်လီၤသီလီၤဝဲခဲလၢာ်, စးထီၣ်မုၢ်တနံၤလၢအဝဲဒၣ်မၤအတၢ်မၤ, စးထီၣ်မုၢ်တနံၤလၢအဝဲဒၣ်မၤအတၢ်မၤ, တုၤလီၤလၢမုၢ်တနံၤလၢယွၤဟံးထီၣ်အီၤဆူမူခိၣ်န့ၣ်လီၤ. တချုးအဘၣ်တၢ်ဟံးထီၣ်အီၤဒံးဘၣ်ဒီး, ခီဖျိသးစီဆှံအစိကမီၤန့ၣ် အဝဲဒၣ်မၤလိာ်တ့ၢ်အပှၤတၢ်မၢဖိလၢအဃုထၢတ့ၢ်ဝဲတဖၣ်လၢအဝဲသ့ၣ်ကဘၣ်မၤဝဲတဖၣ်န့ၣ်လီၤ. မ့ၢ်ဖးတထံၣ်ဖဲနီၤ လၢအဝဲဒၣ်လံာ်မၤတၢ်အခိၣ် 1 ဆၢဖိ 1 ဖဲန့ၣ်န့ၣ် ခီဖဲန့ၣ် of all that Jesus began both to do and teach. အဃိန့ၣ် အဝဲက့ၤထီၣ်လံ, က့ၤထီၣ်လံဘၣ်ဆၣ်သနာ်က့န့ၣ် အပီစးထီၣ်အတၢ်မၤလီၤ. အဝဲစးထီၣ်တၢ်မၤလီၤ, စးထီၣ်တၢ်မၤဒီးအဝဲခီဖျိလၢပှၤ, ပကဲထီၣ်က့ၤခရံာ်အတၢ်အိၣ်ဖှိၣ်, အဝဲမၤတၢ်ခီဖျိလၢပှၤ, ဟ့ၣ်လီၤပှၤတၢ်စိတၢ်ကမီၤ, ဟ့ၣ်လီၤပှၤ power လၢ Holy Spirit လၢယွၤသးစီဆှံမ့ၢ်ဧါ. အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်အတၢ်မၤဝံၤလၢဟီၣ်ခိၣ်, ဘၣ်ဆၣ်က့န့ၣ် အဝဲစးထီၣ်မၤကဒီးတၢ်လၢမူခိၣ်, အဝဲစးထီၣ်, အဃိန့ၣ် နမ့ၢ်သ့ၣ်ညါခဲန့ၣ် သးမုာ်ပှၤလီၤနီၤ, ကစၢ်ယ့ၣ်ၡူးခရံာ်မၤန့ၢ်ပှၤတၢ်, အဝဲစးထီၣ်မၤတၢ်လၢမူခိၣ်, စးထီၣ်သိၣ်လိပှၤ, အဝဲအဟူးအဂဲၤလၢမူခိၣ်လီၤ. အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ်မၤတၢ်လၢပဂီၢ်, အဝဲဘါထုကဖၣ်တၢ်လၢပဂီၢ်, အဝဲကဲဒၣ်ပှၤလၢ အကဲဒၣ်ပှၤလၢပခၢၣ်စး, ကစၢ်ယွၤဒီးပှၤအခၢၣ်စး, အဝဲဘါတၢ်လၢပဂီၢ်, ဒီးအဝဲပတဲလၢဃ့သကွံာ်ညါတၢ်လၢပဂီၢ်, အဃိန့ၣ်န့ၣ် ပကအိၣ်ဘှံး, ပကအိၣ်ဘှံးလၢကစၢ်ယ့ၣ်ၡူးခရံာ်မၤဝံၤန့ၢ်ပှၤတၢ်တခါအံၤနီၤ, ပက confident နီၤ, အခီပညီလၢပကပှဲၤဒီးတၢ်သးနၢၤ, တၢ်သူၣ်မံသးမုာ်လၢကစၢ်ယ့ၣ်ၡူးခရံာ်မၤန့ၢ်ပှၤတခါအံၤ, ပမ့ၢ်ကွၢ်ဖဲအ့းဖ့းစူးအခိၣ် 4 အဆၢဖိ 20 တုၤလၢ 21 ဖဲန့ၣ်န့ၣ်, တၢ်တဖၣ်အံၤတမ့ၢ်တၢ်လၢသုမၤလိန့ၢ်တ့ၢ်လၢခရံာ်အအိၣ်ဘၣ်. သုနၢ်ဟူတ့ၢ်လံ, ဒီးဒ်အပျဲၢ်အဘီၣ်တဖၣ်အသိး, သုဘၣ်တၢ်သိၣ်လိသီလိတ့ၢ်သုလၢတၢ်မ့ၢ်တၢ်တီလၢအအိၣ်လၢယ့ၣ်ၡူးခရံာ်အပူၤန့ၣ်လီၤ. အအံၤဒီး သရၣ်ပီလူးလဲၤဒၣ်လၢအ့းဖ့းစူးမ့ၢ်ဧါ, ဒီးအဝဲသ့ၣ်တဲသ့ၣ်တဖၣ်န့ၣ် ခီပညီန့ၣ် သုမ့ၢ်ဖးတထံၣ်လၢကလီကလီန့ၣ် ရှဲဒိၣ်တစဲးဖိ because you have not so learned Christ. သရၣ်ပီလူးတတဲအီၤလၢ နမၤလိဘၣ်ဃးကစၢ်ယ့ၣ်ၡူးခရံာ်ဘၣ်, နနၢ်ဟူဘၣ်ဃးကစၢ်ယ့ၣ်ၡူးခရံာ်ဘၣ်. သရၣ်ပီလူးတဲလၢ ဖဲ နမၤလိကစၢ်ယ့ၣ်ၡူးခရံာ်, ဖဲနနၢ်ဟူကစၢ်ယ့ၣ်ၡူးခရံာ် အဲၣ်ဒိးတဲခီပညီကလဲၣ်န့ၣ်န့ၣ်နီၤ, သရၣ်ပီလူးအဲၣ်ဒိးတဲခီပညီန့ၣ်န့ၣ်နီၤ, တၢ်ကစီၣ် တၢ်သးခုကစီၣ်လၢသးဟဲတဲအီၤတခါန့ၣ်နီၤ, တမ့ၢ်လၢခီဖျိလၢသးတၢ်သ့စံးသ့ကတိၤ သးတၢ်ကူၣ်ဘၣ်ကူၣ်သ့အိၣ်တမ့ၢ်ဘၣ်. ဘၣ်ဆၣ်သနာ်က့န့ၣ်နီၤ, တၢ်မၤကတၢၢ်ထီၣ်ဝဲဒၣ်, တၢ်မၤဟူးမၤဝးထီၣ်ဝဲဒၣ်သုသးန့ၣ်နီၤ, လၢသုပူၤတခါန့ၣ်နီၤ, ကဲဒၣ်မတၤတဂၤလီၤ, ကဲဒၣ်ယွၤအသးစီဆှံ. အဃိန့ၣ်န့ၣ်န့ၣ် သရၣ်ပီလူးတဲသးတမ့ၢ်လၢသးတဲတၢ်သ့ဘၣ်. ဒ်သိးလၢယဟဲတဲတၢ်တဟါ ယဟဲဆှၢ ဟဲစိာ်ခီနီၢ်ခီဝဲဒၣ် တၢ်ကစီၣ်တခါန့ၣ်နီၤ, တမ့ၢ်ခီဖျိလၢယတဲတၢ်သ့သ့သိသိ ယကလုၢ်ဘျ့တမ့ၢ်ဘၣ်. တၢ်ဆီတလဲမ့ၢ်အိၣ်ထီၣ်လၢသုသးပူၤန့ၣ် မ့ၢ်ဝဲဒၣ် ယွၤအသးစီဆှံမၤတၢ်နီၤ, ကစၢ်ယ့ၣ်ၡူးခရံာ်ကတိၤကသွံတၢ်ဒီးသု, ကခဲအံၤ ကစၢ်ယ့ၣ်ၡူးခရံာ်ကတိၤတၢ်ဒီးပှၤဒ်လီၤ. မုၢ်ဆါတနံၤညါအံၤန့ၣ် အဝဲကတိၤတၢ်ဒီးပှၤ ခဲအံၤခဲလီၤ. အဃိန့ၣ်န့ၣ် ကိးဘျီဒဲးလၢပအိးထီၣ်ဝဲဒၣ်လံာ်စီဆှံ, ကိးဘျီဒဲးလၢပအိးထီၣ်ဝဲလံာ်စီဆှံန့ၣ်န့ၣ်နီၤ, ကစၢ်ယွၤအကလုၢ်ကထါန့ၣ်ကတိၤတၢ်ဒီးနၤ. အဃိန့ၣ်န့ၣ် တၢ်မနုၤကဲထီၣ်သးလဲၣ်. ကစၢ်ယ့ၣ်ၡူးခရံာ်န့ၣ် ဆ့ၣ်နီၤဝဲဒၣ်လၢနကပၤလီၤဒီပုၢ်ဝဲၢ်, ဆ့ၣ်နီၤဝဲလၢနကပၤ, ဘီန့ၣ်န့ၣ် အဝဲန့ၣ်န့ၣ် အူနုာ်ဝဲဒၣ်တၢ်နာ်လၢနပူၤ, အူနုာ်ဝဲဒၣ်တၢ်သူၣ်မံသးမုာ် တၢ်မုာ်တၢ်ခုၣ်လၢနသးပူၤ, အဝဲသိၣ်လိနၤ. အဃိန့ၣ် ကစၢ်ယ့ၣ်ၡူးခရံာ်န့ၣ် မၤဒံးတၢ်လၢပကျါလီၤ. မၤဒံးတၢ်လၢအတၢ်အိၣ်ဖှိၣ်အကျါ ဒ်အဝဲအိၣ်ဒီးအနံၣ် 2000 ဘျဲၣ်အပူၤကွံာ်န့ၣ် အမၤတၢ်လၢဟီၣ်ခိၣ်န့ၣ် အဝဲမၤတၢ်လၢပသိးပကျါခဲကနံၣ်န့ၣ် အဝဲအတၢ်စိကမီၤနီၤ ခီပညီ unlimited လီၤ. အဝဲအိၣ်လၢတၢ်လီၢ်ကိးပူၤဒဲးလီၤ. ဒ်သိးလၢအအိၣ်လၢဟီၣ်ခိၣ်အခါဘၣ်. အဃိန့ၣ်န့ၣ်န့ၣ် ဖဲနလဲၤတပူၤလၢ်လၢ်န့ၣ် ကစၢ်ယွၤအိၣ်ဒီးနၤ, ဖဲနကတိၤတၢ်အခါန့ၣ် ကစၢ်ယ့ၣ်ၡူးခရံာ်ကတိၤခီဖျိနၤ. အဃိန့ၣ် ဘၣ်ဘျီန့ၣ် ပမ့ၢ်ကနၣ်ဝဲဒၣ်တၢ်အိၣ်ဖှိၣ်သရၣ်တဂၤဂၤမ့ၢ်ဂ့ၤ, သရၣ်တဂၤဂၤလၢအဝဲမ့ၢ်ဟ့ၣ်တၢ်ကစီၣ်ဆှၢတၢ်ဘါနီၤ, နကနၣ်တဒံးဃီန့ၣ် တၢ်ဆီတလဲအိၣ်နီၤ. တမ့ၢ်လၢသရၣ်တဂၤန့ၣ် အခီဖျိဘၣ်, တမ့ၢ်လၢသရၣ်တဂၤန့ၣ် အဝဲ special တမ့ၢ်န့ၣ်ဘၣ်နီၤ. ခီဖျိလၢယွၤဖှူအကလုၢ်, ယွၤကတိၤတၢ်ခီဖျိလၢအကလုၢ်, ကစၢ်ယ့ၣ်ၡူးခရံာ်န့ၣ်အမၤတၢ်, ယွၤသးစီဆှံမၤတၢ်, မ့ၢ်ဧါ. အဃိန့ၣ်န့ၣ်န့ၣ် ပမ့ၢ်သံကွၢ်လီၤက့ၤပသးတဘျီဘျီနီၤ, မ့ၢ်ဆိကမိၣ်လီၤက့ၤပသးနီၤ, ပကဲဒၣ်လၢဟီၣ်ခိၣ်တလိၤအံၤလီၤနီၤ, ပကဲဒၣ်လၢဟီၣ်ခိၣ်တလိၤအံၤလီၤ. ကစၢ်ယ့ၣ်ၡူးခရံာ် သူပသ့ပဝဲပှၤနီၤ, ကစၢ်ယ့ၣ်ၡူးခရံာ်သူပသ့ပှၤဒိၣ်ဒိၣ်မုၢ်မုၢ်လၢပကမၤတၢ် ဆိကမိၣ်က့ၤတဘၣ်လၢၤဘၣ်, ဆိကမိၣ်က့ၤတဘၣ်လၢၤဘၣ်. နၢ်တပၢၢ်လၢၤ, နၢ်တပၢၢ်က့ၤလၢၤဘၣ်. တၢ်လၢကစၢ်ယ့ၣ်ၡူးခရံာ်အဖးအဲၣ်ပှၤညါတဲက့ၤတသ့လၢၤဘၣ် ဒီပုၢ်ဝဲၢ်နီၤ. အဃိန့ၣ်န့ၣ်န့ၣ် ဖဲယတဲဒၣ်ဒီးသုခဲခဲအံၤနီၤနီၤ, ဘၣ်သ့ၣ်ယွၤသးစီဆှံကမၤတၢ်လၢသုသးပူၤ, သုကပလၢၢ်ဘၣ်ကစၢ်ယ့ၣ်ၡူးခရံာ်တၢ်အဲၣ်, တနီၤနီၤဒီးဘၣ်သ့ၣ်ကလီၤထွံလီၤယွၤ, တနီၤနီၤဒီး ကလီၤဃံၤဧါ, ကလီၤဃံၤ, စူၢ်က့ၤနာ်က့ၤကစၢ်ခရံာ်လံ, ဘၣ်ဆၣ်က့လီၤဃံၤ, ဒီးမဲာ်ဆှး, ယအဲၣ်ဒိးတဲသုလၢ တဘၣ်မဲာ်ဆှးတဂ့ၤ, ကစၢ်ယ့ၣ်ၡူးခရံာ်အဲၣ်နၤဒိၣ်မး, ကစၢ်ယ့ၣ်ၡူးခရံာ်အဲၣ်ဒိးမၢနဟဲက့ၤလၢအအိၣ်ခဲခဲအံၤ, အဝဲတူၢ်လိာ်မုာ်နၤလၢအစု, welcome နၤလၢအသးနါပှၢ်, အဃိန့ၣ်န့ၣ်နီၤ ဟဲက့ၤ, နလီၤဃံၤဂ့ၤဧါ, နမၤကမၣ်တၢ်မံၤဂ့ၤဧါ, ဟဲက့ၤလၢကစၢ်ယ့ၣ်ၡူးခရံာ်အကပျၢ်နတၢ်ကမၣ်ထီဘိလီၤ. ထီဘိန့ၣ် အဝဲ welcome နၤ, တူၢ်လိာ်မုာ်နၤလီၤ, မ့ၢ်ဧါ. အဃိန့ၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်တဲဒၣ်နီၤ, ကျဲထဲတဘိလၢက့ၤဆူမူခိၣ် ဘီမုၢ် ကျဲထဲတဘိဆူယပၢ်အိၣ်န့ၣ် မ့ၢ်ဒၣ်ယၤ ဘၣ်ဟဲခီဖျိကစၢ်ယ့ၣ်ၡူးခရံာ်. အဃိန့ၣ်န့ၣ်န့ၣ် သုမ့ၢ်အိၣ်လၢတၢ်ခံးကျါ, သုမ့ၢ်အိၣ်လၢတၢ်ခံးကျါမ့ၢ်ဂ့ၤဧါ, သုမ့ၢ်အိၣ်လၢတၢ်စွဲတၢ်မူၤတၢ်ဘှီးမ့ၢ်ဂ့ၤဧါ, တၢ်စွဲသံအိၣ်ဖီအိၣ်မ့ၢ်ဂ့ၤဧါ, မ့ၢ်အိၣ်လၢတၢ်သူၣ်လီၤကၣ်သးလီၤကၣ်, တၢ်သူၣ်တမုာ်သးတမုာ်ဘၣ်မ့ၢ်ဂ့ၤဧါ, တၢ်မုၢ်လၢ်လၢာ်မ့ၢ်ဂ့ၤဧါ, တၢ်သူၣ်ကိၢ်သးဂီၤ, ကစၢ်ယ့ၣ်ၡူးခရံာ်ကတိၤကသွံတၢ်လီၤနၤ, ကစၢ်ယ့ၣ်ၡူးခရံာ်ကတဲတၢ်လီၤ. အမၤနၢၤက့ၤဒုၣ်ဒါမုၣ်ကီၤလံၢ်ခဲလၢာ်လံ. တၢ်စိတၢ်ကမီၤအိၣ်လၢစုပူၤဒီးအဝဲဟ့ၣ်လီၤပှၤလံ. ဟ့ၣ်လီၤပှၤလၢယွၤသးစီဆှံ ဒီးအကလုၢ်အကထါ. အဃိန့ၣ်န့ၣ် နမ့ၢ်လိၣ်ဘၣ်အဝဲဒၣ်တၢ်ပျၢ်တၢ်ကမၣ်နီၤ, နအဲၣ်ဒိးဃ့ကညးလၢကစၢ်ယ့ၣ်ၡူးခရံာ်ကပျၢ်နတၢ်ကမၣ်မ့ၢ်ဂ့ၤနီၤ, နလီၤကီဝဲဒၣ်, နလီၤကီဘၣ်က့ၤဒၣ် peace နီၤ, တၢ်သူၣ်မံသးမုာ်တၢ်မုာ်တၢ်ခုၣ်လၢနသးပူၤန့ၣ် နကဒိးန့ၢ်ဘၣ်က့ၤအီၤနီၤ. နမ့ၢ်လီၤကီဝဲဒၣ်စးထီၣ်ကဒီးတၢ်အိၣ်မူလၢအသီနီၤ, နအဲၣ်ဒိးအိၣ်ဖျဲၣ်ထီၣ်တစုဟီအမ့ၢ်ဂ့ၤဧါနီၤ, ကိးထီၣ်ကစၢ်ယ့ၣ်ၡူးခရံာ်အမံၤ, ကိးထီၣ်ကစၢ်ယ့ၣ်ၡူးခရံာ်အမံၤခဲခဲအံၤ. အဃိန့ၣ်န့ၣ် ယတသ့ၣ်ညါဘၣ်တၢ်လၢသုဘၣ်လဲၤခီဖျိနီၤ, ပှၤလၢမ့ၢ်ကနၣ်ဒီးဘၣ်လဲၤခီဖျိတၢ်အိၣ်တခါဂ့ၤတခါအံၤနီၤ, ပကကိးထီၣ်ကစၢ်ယ့ၣ်ၡူးခရံာ်အမံၤခဲခဲအံၤ. ဘၣ်ပိာ်အခံနီၤ, ကစၢ်ယ့ၣ်ၡူးခရံာ်ဧၢနီၤ, ယစံးဘျုးနၤဒိၣ်မးလီၤ. ယစံးဘျုးနၤဒိၣ်မးလီၤလၢနအဲၣ်ယၤ, ယစံးဘျုးနၤဒိၣ်မးလၢယအုၣ်က့ၤခီၣ်က့ၤလီၤယကစၢ်သးတသ့ဘၣ်. ယတၢ်ဂ့ၤတၢ်ဝါ ယတၢ်ဖံးတၢ်မၤ မ့ၢ်တၢ်ဂ့ၤတၢ်ဝါ ယတၢ်တီတၢ်လိၤသ့ၣ်တဖၣ်န့ၣ်န့ၣ် တဂ့ၤဘၣ်, အတလၢတပှဲၤဝဲဒၣ်ဘၣ်. အဃိန့ၣ် ယကိးထီၣ်နၤလီၤ ကစၢ်ဧၢ, ယကိးထီၣ်နၤလီၤ. ပျၢ်ဘၣ်ယတၢ်ကမၣ်, ယအၢၣ်လီၤကျၢၤလီၤ, ယအၢၣ်လီၤ, ယအၢၣ်လီၤနၤလၢနမ့ၢ်ဝဲဒၣ်ယကစၢ်စီၤပၤ, နမ့ၢ်က့ၤဝဲဒၣ်ယကစၢ်, နမ့ၢ်ဝဲဒၣ်ယပှၤအုၣ်က့ၤခီၣ်က့ၤယၤ, ဒီးယစံးဘျုးနၤ ဒိၣ်မးလၢနဟဲနုာ်လီၤဆူယတၢ်အိၣ်မူပူၤ, နဟဲနုာ်လၢယတၢ်အိၣ်မူပူၤ, နမၤသီထီၣ်က့ၤယၤ, ဒီးနဟ့ၣ်က့ၤယၤတၢ်အိၣ်မူလၢအသီ လၢယကစးထီၣ်ကဒီးအသီတဘျီ, လၢနမံၤ ယစံးဘျုးနၤလီၤကစၢ်ဧၢ, အၤမ့ၣ်. အဃိန့ၣ် ကစၢ်ယ့ၣ်ၡူးခရံာ်ကဟဲက့ၤကဒီးလီၤနီၤ, အဝဲကဟဲက့ၤလီၤ ခံဘျီတဘျီန့ၣ်န့ၣ်, တဟဲက့ၤဒ်သိးဖိသၣ်လၢၤဘၣ်, ဒီးကဟဲက့ၤဒ်သိးကစၢ်စီၤပၤ လၢပှဲၤဒီးတၢ်စိတၢ်ကမီၤ, ပှဲၤဒီးစိကမီၤလၤကပီၤ ကပြုၢ်ကပြီၤ ကဟဲက့ၤ. အဃိန့ၣ် နနၤယၤန့ၣ် ပတသုတမံစိာ်မံခံလၢာ်တဂ့ၤ, ဖဲခရံာ်ကိးက့ၤနၤခါန့ၣ် ဟဲက့ၤ, ဟဲက့ၤဆူအအိၣ်, မၤလၢာ်ဂီၤပတၢ်ဆၢကတီၢ်လၢာ်တဂ့ၤ, တၢ်ဘျုးလီၤနီၤ. မ်ယွၤဒိးန့ၢ်ဘၣ်တၢ်လၤတၢ်ကပီၤခဲလၢာ်, ဒီးဒီပုၢ်ဝဲၢ်လၢအမ့ၢ်လိၣ်ဘၣ်တၢ်ထုကဖၣ်န့ၣ်န့ၣ် share န့ၢ်ယၤ message သ့ထီဘိလီၤနီၤ. မ်ယွၤဆိၣ်ဂ့ၤသု.